ဒီးပဘူၣ်ထီၣ်ဘါထီၣ်ဘၣ်ဒံးကစၢ်ယွၤအဃိသတးန့ၣ်လီၤ. နီၢ်နီၢ်တခီဒီး တနံၤဘၣ်တနံၤ ကစၢ်ယွၤဆှၢခီဖျိပှၤဒီးပလဲၤဘၣ်လၢ ပသ့ၣ်ညါဘၣ်လီၤ. ပသးနံၣ်လါသ့ၣ်တဖၣ်အါထီၣ်အါထီၣ်ဒီး တမ့ၢ်ထဲလၢပဝဲပဂံၢ်ဘါဘၣ်. ဖဲအပူၤကွံာ်တနွံဒဲးထံၣ်ဘၣ်လိာ်သးဒီး သရၣ်ရူၢ်မါအီၣ်ဖ့ၣ် လၢမ့ၢ်ဝဲဒၣ်လၢ ပိၢ်တၢ်အိၣ်ဖှိၣ်သရၣ် လၢမၠးကလးပၤဒီး အဝဲဖျီပှၤ ဒီးယလဲၤဒီးယထံၣ်လီၤဒီး အဝဲန့ၣ် သးပှၢ်လံ ဘၣ်ဆၣ် မ့ၢ်တၢ်အိၣ်ဖှိၣ်သရၣ်ဒီး အဝဲဖျီဝဲအဖိအလံၤ ဖဲန့ၣ်အခါဒီးတၢ်ဘှံးအသးလီၤ. နဖျီပှၤဒီးဘၣ်အိၣ်ဒီး half time အဝဲဆ့ၣ်နီၤ ဆ့ၣ်နီၤဒီးအိၣ်ဘှံး ဝံၤတဲမးဘၣ်ဆဲးဖျီ ဝံၤဒီးယသံကွၢ် သရၣ်ဧၢ နအိၣ်ဆူၣ်အိၣ်ချ့ကစီဒီဧါ. အဝဲတဲဒၣ်ဒ်အံၤ ခ့ခါဆၢကတီၢ်ခဲအံၤဒ် ပတဲလၢပအိၣ်ဆူၣ်အိၣ်ချ့တသ့လၢၤဘၣ်. ကစၢ်ယွၤမ့ၢ်ဆှၢပှၤတနံၤဘၣ်တနံၤဒီး မ့ၢ်ဒၣ်တၢ်ဘျုးတၢ်ဖှိၣ်လီၤ. မ့မ့ၢ်လၢ ပနီၢ်ကစၢ်ဂံၢ်ဘါဒီး ပမၤတပ့ၢ်လၢၤဘၣ်. မ့ၢ်လၢကစၢ်ယွၤအဂံၢ်ဘါအဃိသတးဒီး ပလဲၤခီဖျိဘၣ်တနံၤဘၣ်တနံၤလီၤ. အဝဲတဲဒီး တဲဝဲဒ်န့ၣ်ဒီး ကဲထီၣ်တၢ်မၤလိလၢ ယဂီၢ်စ့ၢ်ကီးလီၤ. တနံၤဘၣ်တနံၤန့ၣ် မ့ၢ်ဒၣ်ကစၢ်ယွၤအတၢ်ဆှၢခီဖျိပှၤဒီး ပလဲၤဘၣ်ဝဲလီၤ. တနံၤညါအံၤမ့ၢ်ဝဲလါမးရှး 10 သီလံ. ကစၢ်ယွၤကဆှၢခီဖျိပှၤအဂ့ၢ် ပကဆိကမိၣ် ယွၤကလုၢ်ကထါတဝီညါအံၤန့ၣ်လီၤ. လၢတၢ်တအါတစှၤအပူၤလီၤ. လံာ်သးဝံၣ်နီၣ်ဂံၢ် 406 န့ၣ် အခိၣ်တီမ့ၢ်ဝဲ ယ့ၣ်ၡူးဆှၢယၤ, ယ့ၣ်ၡူးဆှၢယၤလီၤ. ယနၢ်ပၢၢ်လၢ ပဝဲကိးဂၤဒဲးပသးဝံၣ်သ့လီၤ, ဒီးပသးဝံၣ်ဘူးကစီဒီလီၤ. ဒီးလံာ်သးဝံၣ်တယုၢ်အံၤအိၣ်ဒၣ်သၢဆၢလီၤ, အိၣ်ဒၣ်သၢဆၢလီၤ. ပှၤလၢအကွဲးထါသးဝံၣ်ဝဲန့ၣ်မ့ၢ်ဝဲ အမံၤဝဲမ့ၢ်ဝဲဒၣ် Fanny Crosby တဒၣ်. တၢ်လၢ Fanny Crosby န့ၣ် မ့ၢ်ဒၣ်ပှၤသူဖံးဖိလီၤ. အဝဲအိၣ်ဖျဲၣ်လၢ 1820 ဒီး အဝဲ ယွၤကိးက့ၤအီၤလၢ 1915 နံၣ်, ဒီး ဘၣ်တဲန့ၣ်ဒီး အဝဲအသးသမူအိၣ်ဝဲဒၣ် 95 နံၣ်တီတီ, လၢ 95 နံၣ်တီတီအတီၢ်ပူၤန့ၣ် အဝဲကွဲးတ့ၢ်ဝဲဒၣ်ထါသးဝံၣ် ဘၣ်ဃးဒီး ထူကလုၢ်ယွၤကထါန့ၣ် ခဲလၢာ်န့ၣ်အိၣ်ဝဲဒၣ် အယုၢ် 8000 ညါ, မ့ၢ်ဝဲ composer ဖးဒိၣ်တဂၤလီၤ. ဒီးလၢပလံာ်သးဝံၣ်အပူၤန့ၣ် ပမ့ၢ်ကွၢ်န့ၣ် အဝဲအစုလီၢ်န့ၣ်အိၣ်တကါဘၣ်, အိၣ်တကါဘၣ်. လံာ်သးဝံၣ်ပှၤစူးကါအီၤလၢတၢ်ဘူၣ်တၢ်ဘါမ့ၢ်ဂ့ၤ, လၢပဘါယွၤဒၣ်ပတၢ်, ပဟံးန့ၢ်တၢ်သးတၢ်ဂံၢ်တၢ်ဘါမ့ၢ်ဂ့ၤန့ၣ် အဝဲမ့ၢ်ဝဲဒၣ်ပှၤစဲးနီၤတဂၤ လၢပှၤဟ့ၣ်တ့ၢ်ပှၤ လံာ်သးဝံၣ်လၢအဘျုးအဖှိၣ်အါသ့ၣ်မးန့ၣ်လီၤ. ဘၣ်ဆၣ် ပမ့ၢ်ကွၢ်က့ၤအဝဲတၢ်သးသမူဒုး တမ့ၢ်တၢ်အညီဘၣ်. ဖဲအဝဲအသးအိၣ်ဒံးဒၣ် 6 လါန့ၣ်ဒီး အမဲာ်ချံတထံၣ်လၢၤတၢ်လၢၤဘၣ်. မ့ၢ်လၢတၢ်ဆူးတၢ်ဆါတၢ်ကိၢ်ဒိၣ်ဒီး အမဲာ်ချံတထံၣ်လၢၤတၢ်ဘၣ်, မဲာ်ဘျီၣ်လီၤ. ဒီးတုၤလၢအသးအိၣ် 6 နံၣ်ဒီး အပၢ်န့ၣ်စူးကွံာ်အသးလီၤ, ကဲထီၣ်ဖိၣ်ဃဲလီၤ. ဒီးပမ့ၢ်ဘၣ်တဲဒုးဘၣ်ဒိၣ်ထီၣ်ဝဲကီကီခဲခဲလီၤ. တမ့ၢ် ဖဲန့ၣ်အခါန့ၣ် တၢ်လၢပှၤမဲာ်ဘျီၣ်သ့ၣ်တဖၣ်န့ၣ် နကမၤလိတၢ်တၢ်ကူၣ်ဘၣ်ကူၣ်သ့ အကျိၤကွၢ်တအိၣ်ဒံးအါအါဒံးဘၣ်, Braille တၢ်တအိၣ်ဒံးဘၣ်. အဃိသတးမ့ၢ်မးတၢ်ကီတၢ်ခဲဖးဒိၣ်, ဘၣ်ဆၣ်အဝဲဒိးသန့ၤအသးလၢယွၤတဒၣ်, အဝဲမ့ၢ်ပှၤလၢအအဲၣ်ယွၤဒီးပလၢၢ်ဘၣ်ယွၤအတၢ်အဲၣ်, လၢတၢ်န့ၣ်အဃိသတး အဝဲအသးသမူ 95 နံၣ်အတီၢ်ပူၤန့ၣ် အဝဲအုၣ်အသးလၢန့ၣ် တၢ်ခဲလၢာ်န့ၣ် မ့ၢ်ဒၣ်ကစၢ်ယွၤဆှၢအီၤလီၤ. ယ့ၣ်ၡူးဆှၢအီၤလီၤ. ဒီးတနံၤတခီန့ၣ် အဝဲ ဖဲအကဲထီၣ်မုၣ်ကမဲ, မုၣ်ကမဲအခါန့ၣ် အသးကအိၣ် 60 လီၤ. ဖဲန့ၣ်အခါန့ၣ် တနံၤတခီန့ၣ် တၢ်အီၣ်တၢ်အီလၢအဝဲအိၣ်တအိၣ်ဘၣ်တဲဒၣ်, အဝဲဘၣ်အိၣ်ဒၣ်လၢ ဘၣ်တဲန့ၣ် ဟံၣ်ဆံးဆံးဖိလီၤ, ဘၣ်အိၣ်ဒၣ်လၢ ဝ့ၢ်ချၢ ဘၣ်တဲဒ်လဲၣ်, အိၣ်အတန်းလျားဖိလီၤ, အလုပ်သမားတန်းလျားဖိန့ၣ် အဝဲအိၣ်ဝဲတဒၢးဒီးဖဲန့ၣ် မ့ၢ်ဘၣ်တဲန့ၣ်ဒီး တၢ်တနံၤန့ၣ် အဝဲကအီၣ်ကအီဝဲစ့တအိၣ်နီတဘ့ၣ်, တၢ်အီၣ်တၢ်အီတအိၣ်ဘၣ်. ဒီးအဝဲန့ၣ် အသးအိၣ်လံ 60 လံ, ကဲမုၣ်ကမဲလံ, ဒီးမ့ၢ်မးတၢ်ကီတၢ်ခဲလီၤ. ပှၤတဟဲမၢအကွဲးလံာ်သးဝံၣ်နီတဂၤဒီး အဝဲမ့ၢ်စ့ၢ်ကီးတၢ်ကီတၢ်ခဲ. ဘၣ်ဆၣ်အဝဲလဲၤနုာ်လၢအဒၢးပူၤလီၤ. လဲၤနုာ်လၢအဒၢးပူၤဒီးကးတံာ်အတြဲၤဒီး အဝဲဘါထုကဖၣ်တၢ်လီၤ. ကစၢ်ယွၤဧၢ, တဂီၤညါဒုး ပကအီၣ်တၢ်မနုၤမးတအိၣ်ဘၣ်, ပကအီတၢ်မနုၤမးတအိၣ်ဘၣ်. ဘၣ်ဆၣ်ပနာ်လီၤ, ပနာ်လၢနကဒုးအီၣ်ယၤလီၤ. အဝဲဘါထုကဖၣ်ဝဲလီၤ. ဘါထုကဖၣ်ဟဲက့ၤထွါထီၣ်ဝဲ, ဘၣ်ဆၣ်တၢ်အဆၢတန့ၢ် ဒီတဂီၤညါတအီၣ်ဘၣ်ဆၣ် တုၤလၢမုၢ်ဆါခီမးဒီး ပှၤတဂၤဟဲဒိတကျိာ်ဝဲအတြဲၤ, အဝဲလဲၤအီၣ်ထီၣ်ဝဲ, တနၢ်ဟူဘၣ်ဝဲ ပှၤတဂၤအံၤကလုၢ်နီတဘျီဘၣ်, တသ့ၣ်ညါဝဲစ့ၢ်ကီးဘၣ်. ဘၣ်ဆၣ်ပှၤတဂၤန့ၣ် အတၢ်ဟ့ၣ်စုကွၢ်မဲာ်အီၤ, ဒီးလၢအစုပူၤန့ၣ်အိၣ်ဝဲဒၣ် 5 ဒီလၣ်, အတၢ်ဟ့ၣ်တ့ၢ်အတၢ်ဟး, တသ့ၣ်ညါဝဲမ့ၢ်မတၤမတၤ, ဒီးသံကွၢ်ဝဲအီၤဒီး ပှၤတတဲအီၤတၢ်ဂ့ၢ်တၢ်ပီၤ, အိၣ်လၢပှၤဟဲဟ့ၣ်မၤဘူၣ်အီၤ စ့ဒီလၣ် 5 ဒီလၣ်ဒီး အဝဲပှ့ၤအီၣ်ပှ့ၤအီဝဲဒီး အဝဲလဲၤခီဖျိဝဲဒၣ်တၢ်တနံၤန့ၣ် တုၤလၢဟါခီလီၤဒီး အဝဲသ့ၣ်နီၣ်က့ၤယွၤအဘျုး ဒီးအဝဲကွဲးဝဲထါသးဝံၣ်လၢပသးဝံၣ် နီၣ်ဂံၢ် 406, ယ့ၣ်ၡူးဆၢယၤကျဲဒီဘိညါ, ယ့ၣ်ၡူးဆၢယၤကျဲဒီဘိညါ, ယဃ့ဒံးအလီၢ်အိၣ်ဧါ, ပှၤဆှၢယၤတစိၤဒၣ်ယၤန့ၣ် ယတနာ်ဘၣ်အီၤဘၣ်ဧါ, တုၤယအိၣ်လၢစၢ်ဝီၤထံးန့ၣ် ယထံၣ်န့ၢ်တၢ်ဃူတၢ်ဖိး ဘၣ်အမုာ်ဂ့ၤ ဘၣ်အဖှီၣ်ဂ့ၤ, ယ့ၣ်ၡူးဆှၢယၤကျဲဒီဘိညါ. အဝဲအတၢ်သးဝံၣ်အခီၣ်ထံး တၢ်ကစီၣ်အခီၣ်ထံးတဘီန့ၣ်မ့ၢ်ဝဲဒၣ် ဘၣ်အမုာ်ဂ့ၤ ဘၣ်အဖှီၣ်ဂ့ၤ ယ့ၣ်ၡူးဆှၢယၤကျဲဒီဘိညါ, ယ့ၣ်ၡူးဆှၢယၤကျဲဒီဘိညါ. ဒိးသန့ၤထီၣ်အသးလၢလံာ်စံးထီၣ်ပတြၢၤအဆၢဒိၣ် 32 အဆၢဖိ 8, ယကသူၣ်က့ၣ်သီက့ၤနၤ ဒီးဒုးနဲၣ်နၤလၢကျဲလၢနဘၣ်လဲၤန့ၣ်လီၤ. ယကဟ့ၣ်ကူၣ်နၤလၢယမဲာ်လီၤ. ကစၢ်ယွၤသူၣ်က့ၣ်သီက့ၤပှၤ, တကးဒံးဘၣ်ဒုးနဲၣ်ပှၤကျဲ, ဒီးတၢ်ခဲလၢာ်န့ၣ် ပမ့ၢ်ဘၣ်တဲဒုး ကဲထီၣ်ဒၣ် ကစၢ်ယွၤအဘျုးအဖှိၣ်ဒီးတၢ်ဆိၣ်ဂ့ၤသ့ၣ်တဖၣ်လီၤ. တဘျီဘျီပအိၣ်လၢတၢ်မုာ်အလီၢ်လီၤ. တဘျီဘျီပအိၣ်လၢတၢ်ဖှီၣ်အလီၢ်လီၤ. ဘၣ်ဆၣ်ပဘၣ်သ့ၣ်ညါက့ၤလၢ ယ့ၣ်ၡူးဆှၢပှၤကစီဒီန့ၣ်လီၤ. ယ့ၣ်ၡူးဆှၢပှၤကျဲဒီဘိညါလီၤ. တဘျီဘျီဒီးပဆိကမိၣ်လၢ ပှၤကညီမ့ၢ်ဆှၢပှၤ ပဆိကမိၣ်ဒ်န့ၣ်လၢအိၣ်လီၤ. ဘၣ်တဘျီန့ၣ် ယလဲၤဟးလၢ သရၣ်သ့လွံၢ်အကၠိလၢပှၤမဲာ်ဘျီၣ်သ့ၣ်တဖၣ်အအိၣ်ဒီးယဟဲက့ၤ, တုၤလၢယဟဲက့ၤတဘျီ ယထံၣ်အါဒီးလၢ ဖိသၣ်အမဲာ်တထံၣ်တၢ်ခံဂၤ အဝဲသ့ၣ်ထံၣ်ယၤတဘျီဒီး တဲ အါ အပၢ် နသးကလဲၤဆလဲၣ် ယကက့ၤလီၤ ယတဲ, ယမ့ၢ်က့ၤန့ၣ် ဝံသးစူၤဒီး ခီန့ၢ်ပှၤကျဲ ဆူဘၣ်ခီဒီး ယတဲ အ့ ဒီးပကဘၣ်ခီန့ၢ်နၤ ဒီးပှၤမဲာ်တထံၣ်တၢ်ခံဂၤ ပိာ်မုၣ်ဖိတဂၤ ပိာ်ခွါဖိတဂၤ ဟဲဖီၣ်ထီၣ်ယစုဒီး ယကခီ ဘၣ်ဆၣ်ဖဲန့ၣ်အခါန့ၣ် မီထိၣ်ရၢလဲၤအါမးလီၤ. ဒီးနဘၣ်ခီတၢ်ဆၢကတီၢ် လဲၤဆူန့ၣ် လဲၤဆူန့ၣ် လၢအဟဲအီၤ အိၣ်လၢအက့ၤအီၤဒီးအိၣ်ဒီး ပမ့ၢ်ဘၣ်တဲဒီးတၢ်ရှုပ်ရှဲခးတဘျီဒီး နဘၣ်ကွၢ်ဒၣ်တၢ် တုၤလၢအပူၤတဘျီဒီး ယတဲကဲ ပကမၤချ့ချ့ ကါတအိၣ်လၢၤဘၣ် ပကလဲၤချ့ဒီး ပလဲၤ ဘၣ်ဆၣ် ကါတအိၣ်ဘၣ်ဆၣ် တမ့ၢ်ကါတအိၣ်လၢၤဝဲဘၣ် အိၣ်ဒံးတစဲးတမှဲဒီး ပဘၣ်ပဒ့ၣ်အဝဲသ့ၣ်ဒီး ယတဲ မၤချ့ချ့ မၤချ့ချ့ အဝဲသ့ၣ်လဲၤဖီၣ်ဃာ်ယၤဒီး နီၢ်နီၢ်တခီ ယဆှၢဆူကျဲဘၣ်ခီ ဘူးကတုၤဒီး အဝဲသ့ၣ်နာ်က့ မၤဖျဲးထီၣ်အခီၣ်ဒီး ဘၣ်တဲလၢအဖုၣ်ဒီး ပလဲၤဆူ ပလဲၤခီဖျိ ကျဲကစီဒီ ဘၣ်ဆၣ်ဖဲန့ၣ်အခါန့ၣ် ထဲယကဟုကယာ်ဒၣ်အဝဲသ့ၣ်ခံဂၤ ယကွၢ်ဒၣ်အဝဲသ့ၣ်ခံဂၤ ယကိၢ်တၢ်လၢအဝဲသ့ၣ်ခံဂၤဒီး လၢယမဲာ်ညါန့ၣ် အိၣ်ပသ့နီၣ် မ့ၣ်အူထူၣ်တဖျၢၣ် တထံၣ်ဧါ တထံၣ်ဘၣ်. ယလဲၤတိၢ်ဘၣ်ဒီးဘၣ်ဒီး ယကိၢ်တခါဆါဘၣ်တၢ်ဒီး အဝဲသ့ၣ်နၢ်ဟူတၢ်သီၣ်ဒိနၤ သံကွၢ်လၢ ဘၣ်ဘၣ်မနုၤလဲၣ်. မ့ၣ်အူထူၣ်တခါဟဲအိၣ်လၢကျဲဒီး ယလဲၤတိၢ်ဘၣ်ဟီ အဝဲသ့ၣ်ဒံးဘၣ်ယၤ အဝဲသ့ၣ်တဲဝဲဒ် ဝဲပမဲာ်တထံၣ်တၢ်မး ပတတိၢ်ဘၣ် လၢနမဲာ်ထံၣ်တၢ် နဘၣ်ဝဲနဘၣ်တိၢ်ဘၣ် တၢ်တခါ တၢ်ကိးမနုၤညါ မ့ၢ်ဘၣ်တဲဒုး ပအဲၣ်ဒိးဆှၢအီၤဒီး ပကျဲးစၢးဒီး ဘၣ်ဆၣ်ဝဲစ့ၢ်ကီး ပဘၣ်တိၢ် ပဘၣ်တဲဒီး အဝဲသ့ၣ်ကဲထီၣ်တၢ်လီၤနံၤလၢအဂီၢ်လီၤ. ပဆိကမိၣ်ဂၤက့ၤ ပှၤကညီဆှၢတၢ် ပှၤကညီဆှၢတၢ်ဒီး ယ့ၣ်ၡူးဆှၢတၢ်ဒ်တဒ်သိးဘၣ်. လၢတၢ်န့ၣ်အဃိသတး တနံၤညါအံၤ လါမၢ်ၡး 10 သီ ပကပာ်လီၤဝဲပမုၢ်နံၤမုၢ်သီလၢကစၢ်ယွၤအမဲာ်ညါ ဒီးပကမၢဒၣ်ကစၢ်ယ့ၣ်ၡူးခရံာ်ဆှၢပှၤလၢဒီနံၤညါအတၢ်လဲၤပူၤန့ၣ်လီၤ. ဘၣ်အမုာ်ဂ့ၤ ဘၣ်အဖှီၣ်ဂ့ၤ ယ့ၣ်ၡူးဆှၢယၤကျဲဒီဘိညါလီၤ. မ့မ့ၢ်ခံ verse 2 မ့မ့ၢ်ခံ ဆၢတဆၢန့ၣ် ပမ့ၢ်သးဝံၣ်ဒီး လၢအဘူးကတၢၢ်န့ၣ် ပထံၣ်ဘၣ်လၢပာ်ဖျါဝဲဒၣ် လၢၢ်သ့ၣ်တဖၣ်အိၣ်လၢယမဲာ်ညါ ထံထီၣ်ပူၤ ထံထီၣ်ပၢၢ်တပူၤယထံၣ် အဝဲန့ၣ်မ့ၢ်ဝဲဒၣ် Fanny Crosby အတၢ်ကွဲးထုးထီၣ်ဝဲ ဒီးအဝဲပလၢၢ်ဘၣ်ဝဲယွၤအတၢ်အဲၣ် ဒီးအဝဲအုၣ်အသးလီၤ. လၢၢ်သ့ၣ်တဖၣ်အိၣ်လၢယမဲာ်ညါ, လၢၢ်သ့ၣ်တဖၣ်အိၣ်လၢယမဲာ်ညါလီၤ. အခီပညီမ့ၢ်ဝဲဒၣ်ပတၢ်ပူၤဖျဲးအလီၢ်လီၤ. ပတၢ်ပူၤဖျဲးန့ၣ်မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်လီၤ. ဒီးထံမူန့ၣ်မ့ၢ်စ့ၢ်ကီးတၢ်မူလီၤ. တၢ်မူစ့ၢ်ကီးလီၤ. ပမ့ၢ်ကွၢ်လၢလံာ်ကတိၤဒိအဆၢဒိၣ် 30 အဆၢဖိ 26 န့ၣ် ပကထံၣ်ဘၣ်ဝဲဒၣ်ယူၤၡၤဖးသ့ၣ်တဖၣ်, အဝဲသ့ၣ်တဖၣ်မ့ၢ်ဝဲဒၣ် တၢ်ဖိတၢ်လံၤလၢအဂံၢ်စၢ်ဘါစၢ်လီၤ. ဘၣ်ဆၣ် လံာ်စီဆှံပာ်ဖျါဝဲဒၣ်လၢပှၤသ့ၣ်တဖၣ်န့ၣ်မ့ၢ်ပှၤအကူၣ်သ့ဒီး ဂံၢ်စၢ်ဘါစၢ်ဘၣ်ဆၣ် အဝဲသ့ၣ်သ့ၣ်ညါတၢ်ပူၤဖျဲးအလီၢ် မ့ၢ်လၢအဝဲသ့ၣ်မၤဝဲအဟံၣ်လၢလၢၢ်အိပူၤ, တၢ်လၢယူၤၡၤဖးတခါန့ၣ် ပမ့ၢ်ဘၣ်တဲန့ၣ် မ့ၢ်အဂံၢ်စၢ်ဘါစၢ်အဃိသတး မ့ၢ်ထံၣ်ထွံၣ်အီၤဒီးထွံၣ်အံၣ်အီၤ, မ့ၢ်ထံၣ်ခ့ယုၢ်ခ့ယုၢ်, မ့ၢ်ထံၣ်တၢ်တမံၤမံၤဒီး ပှၤဟံးန့ၢ်အီၤ ပှၤမၤသံ ပှၤအီၣ်ကွံာ်အီၤအဃိသတးဒီး အဝဲသ့ၣ် က့ၤပၢၢ်ဆၢတၢ်တသ့ဘၣ်. လၢတၢ်န့ၣ်အဃိသတးဒီး အဝဲသ့ၣ်ဘၣ်ဆိကမိၣ်တၢ်လၢ ကအိၣ်ဝဲတၢ်ပူၤဖျဲးအလီၢ် ဒီးအဝဲသ့ၣ်အိၣ်ဝဲဒၣ်လၢလၢၢ်ကအိပူၤ, မၤဝဲအဟံၣ်ဖဲန့ၣ်, လၢတၢ်န့ၣ်အဃိသတး ပှၤလဲၤဘုးအီၤတန့ၢ်, ပှၤလဲၤထဲးအီၤတန့ၢ်, ပှၤလဲၤမၤဟးဂီၤတန့ၢ်, မ့ၢ်ပှၤကူၣ်ဘၣ်ကူၣ်သ့တဖၣ်လီၤ. လံာ်စီဆှံပာ်ဖျါဝဲဒၣ်, မ့မ့ၢ်ပဝဲပလၢၢ်တခါအံၤဒ်မ့ၢ်ဒၣ်ကစၢ်ယ့ၣ်ၡူးခရံာ်လီၤ. တၢ်လၢကစၢ်ယ့ၣ်ၡူးခရံာ်န့ၣ် မ့ၢ်ပတၢ်ပူၤဖျဲးအလီၢ်, ပမ့ၢ်မၤပဟံၣ်လၢကစၢ်ယ့ၣ်ၡူးခရံာ်အအိၣ်ဒီး ကကဲထီၣ်ဝဲတၢ်ပူၤဖျဲးအလီၢ်, တဘျီဃီမ့ၢ်စ့ၢ်ကီး ထံထီၣ်ပၢၢ်တပူၤ, တၢ်လၢဟီၣ်ခိၣ်ချၢလၢပအိၣ်ဒီး ပအိၣ်စ့ၢ်ကီးဒီးတၢ် ပလိၣ်ဘၣ်စ့ၢ်ကီးတၢ်အီၣ်တၢ်အီသ့ၣ်တဖၣ်လီၤ. ပလိၣ်ဘၣ်စ့ၢ်ကီးလီၤ. ဘၣ်ဆၣ်ကစၢ်ယွၤသ့ၣ်ညါလီၤ. တဘျီဘျီဒီး ပအိၣ်ဒီးတၢ်သၣ်ဝံၤလီၤဒိစ့ၢ်ကီးလီၤ. တဘျီဘျီဒီး ပအိၣ်စ့ၢ်ကီးဒီးတၢ်ကီတၢ်ခဲလီၤ. ဘၣ်ဆၣ် ပထံၣ်ဘၣ်လၢ ထံထီၣ်ပၢၢ်တပူၤန့ၣ် အိၣ်လၢပမဲာ်ညါ, လၢတၢ်န့ၣ်အဃိသတး တလိၣ်လၢပဘၣ်ယိၣ်ဘၣ်ဘှီတၢ်ဘၣ်, တလိၣ်လၢပဘၣ်ယိၣ်ဘၣ်ဘှီတၢ်ဘၣ်. တၢ်ဝဲန့ၣ်မ့ၢ်ဝဲဒၣ်ခံဆၢတဆၢ, အဝဲပာ်ဖျါဝဲဒၣ် လၢၢ်သ့ၣ်တဖၣ်အိၣ်လၢယမဲာ်ညါ, ထံထီၣ်ပၢၢ်တပူၤယထံၣ်လီၤ. တၢ်ဘံၣ်တၢ်ဘၢမ့ၢ်ဂ့ၤ, တၢ်အီၣ်တၢ်အီမ့ၢ်ဂ့ၤ, တၢ်လၢအလိၣ်ဘၣ်ဒီးပှၤန့ၣ် ကစၢ်ယွၤကတဲာ်ကတီၤ, ဒီးယ့ၣ်ၡူးဆှၢပှၤလီၤ. မ့မ့ၢ်လၢ သၢဆၢတဆၢအကတၢၢ်တဆၢန့ၣ် ပာ်ဖျါဝဲဒၣ် ကသးဝံၣ်လီၤစိၤလီၤထီန့ၣ် ယ့ၣ်ၡူးဆှၢယၤကျဲဒီးဘိညါ, ကသးဝံၣ်ဝဲလီၤ. အခီပညီလၢတၢ်သးဝံၣ်ဒ်မ့ၢ်ဒၣ်တၢ်စံးထီၣ်ပတြၢၤလီၤ. ပလၢၢ်ဘၣ်ဝဲဒၣ် ကစၢ်ယွၤအတၢ်အဲၣ် ဒီးကစၢ်ယွၤအတၢ်ဆှၢအီၤအဃိသတးဒီး အဝဲစံးထီၣ်ပတြၢၤဝဲထီဘိလီၤ. တမ့ၢ်ဆှၢဝဲတသီဘၣ်, ဆှၢဝဲတနွံဘၣ်, ဆှၢဝဲတလါဘၣ်, မ့ၢ်ဆှၢဝဲဒၣ်ထီဘိအဃိသတးဒီး အဝဲစံးထီၣ်ပတြၢၤဒၣ်ထီဘိလီၤ. ပဘၣ်ကဲထီၣ်တၢ်မၤလိလၢပဂီၢ်, ပသးဝံၣ်ဘၣ်ဒီး ပဘၣ်အိၣ်မူထွဲစ့ၢ်ကီးလီၤ. တၢ်လၢ Fanny Crosby န့ၣ် တမ့ၢ်ပှၤလၢ အကဲဒိၣ်ကဲပှၢ်, တမ့ၢ်ပှၤလၢ အိၣ်ဒီးတၢ်ကူၣ်ဘၣ်ကူၣ်သ့အါအါ, ဘၣ်ဆၣ်ကစၢ်ယွၤစူးကါအီၤ ဒီးအဝဲကွဲးတ့ၢ်ဝဲလံာ်သးဝံၣ်တဖၣ် အိၣ်ဒီးတၢ်စံးထီၣ်ပတြၢၤကစၢ်ယွၤ, အိၣ်ဒီးတၢ်စံးထီၣ်ပတြၢၤကစၢ်ယွၤ, ဒ်သိးအဝဲလီၤ. ပမ့ၢ်ဘၣ်တဲတၢ်အဒိအိၣ်ဝဲတခါ သရၣ်မူဒ့ၣ်, တၢ်လၢသရၣ်မူဒ့ၣ်န့ၣ် ပှၤသ့ၣ်ညါလၢဟီၣ်ခိၣ်ချၢ လၢအမံၤဟူသၣ်ဖျါလၢအဝဲ ဒုးကဲထီၣ်ဝဲဒၣ်ဖိၣ်ဃဲဟံၣ်သ့ၣ်တဖၣ် အအိၣ်ညါအဖျၢၣ် 200 ညါ, တၢ်လၢဖိၣ်ဃဲအကၠိန့ၣ် တမ့ၢ်နမၤညီညီဘၣ်, နမၤတဖျၢၣ် တမ့ၢ်တၢ်ညီဘၣ်ဆၣ်, ဘၣ်ဆၣ်အဝဲမၤဝဲဒၣ် န့ၢ်ဝဲအဖျၢၣ် 200 ညါ, ဖျၢၣ် 200 ညါ, ဖဲအဝဲစးထီၣ်မၤဝဲအခါန့ၣ် အစ့အိၣ်ဒၣ်ထဲ 2 ၡံလ့ၣ်, အခီပညီအိၣ်ဒၣ်ထဲ 2 ဘးလီၤ. ဘၣ်ဆၣ် အဝဲထံၣ်ဝဲပှၤဘၣ်ကီဘၣ်ခဲ ပှၤဖိၣ်ဃဲဖိသ့ၣ်တဖၣ်ဒီးသးကညီၤဝဲ, ဒီးအဝဲလဲၤနုာ်ဝဲဆူအဒၢးပူၤ, ဒီးအဝဲကးတံာ်ဝဲအတြဲၤ, ဒီးအဝဲပာ်လီၤဝဲဒၣ် စ့ 2 ဘးန့ၣ်လၢ သ့ၣ်ဘၣ်ခိၣ် ဒီးအဝဲတီၤလီၤဝဲဒၣ် ဒူထီၣ်ဝဲတဘျီဃီဒီး အဝဲကိးထီၣ်ကစၢ်ယွၤ, ကစၢ်ယွၤဧၢ, ယစ့ဒုးအိၣ်ဒၣ် 2 ဘးလီၤ. တၢ်ဝဲခဲလၢာ်လီၤ, တအိၣ်လၢၤနီတဘးလၢၤဘၣ်. ယကဟ့ၣ်နၤခဲလၢာ်ခဲဆ့လီၤ. မ့ၢ်လၢယအဲၣ်ဒိးမၤစၢၤပှၤဆံးဖိသ့ၣ်တဖၣ်, ပှၤဘၣ်ကီဘၣ်ခဲသ့ၣ်တဖၣ်, လီၤဆီဒၣ်တၢ်ပှၤဖိၣ်ဃဲသ့ၣ်တဖၣ်အဃိလီၤ. လၢတၢ်န့ၣ်အဃိသတးဒီး တၢ်လၢအလိၣ်န့ၣ် မၤစၢၤယၤ, ယဲဒုးယဟ့ၣ်လီၤခဲလၢာ်လံလၢနဂီၢ်လီၤ. ဒီးမၤစၢၤယၤလီၤ. အဝဲဘါထုကဖၣ် ဒီးဝံၤဒီးဟဲက့ၤထွါထီၣ်က့ၤဝဲ, စးထီၣ်ဖဲန့ၣ်ဒီး အဝဲစးထီၣ်ဝဲဒၣ်လၢဖိၣ်ဃဲတဂၤလီၤ. ဒီးဘၣ်ဆၣ်နစ့အိၣ်ဒၣ် 2 ဘး, ဘၣ်ဆၣ်တုၤလၢဟါခီန့ၣ် ကစၢ်ယွၤဟ့ၣ်အီၤအဘး 10, ကဲထီၣ် 12 ဘး, တစဲးတစဲးဒီးလီၢ်ခံန့ၣ် ပသ့ၣ်ညါဘၣ်လၢ အဝဲမၤကဲထီၣ်ဝဲဒၣ် ဖိၣ်ဃဲကၠိအဖျၢၣ် 200 ညါ, လၢဟီၣ်ခိၣ်န့ၣ်မ့ၢ် world record လီၤ. မ့ၢ်တၢ်မၤမၤဒ်သိးအီၤတပ့ၢ်ဘၣ်, မၤဒ်သိးအီၤတသ့ဘၣ်. ဘၣ်ဆၣ်မ့ၢ်လၢကစၢ်ယ့ၣ်ၡူးခရံာ်အတၢ်ဆှၢအီၤအဃိသတးဒီး အဝဲမၤဝဲဒီးကဲထီၣ်ဝဲဒီး ကဲထီၣ်က့ၤတၢ်စံၣ်စိၤတဲစိၤ, စံၣ်စိၤနုာ်လီၤ. ဘၣ်တဘျီန့ၣ်ဒီး အဝဲအိၣ်ဝဲဒၣ်လၢဖိၣ်ဃဲကၠိတဖျၢၣ်, ဖဲန့ၣ်အခါန့ၣ် ကၠိတဖျၢၣ်အံၤအပူၤန့ၣ် ဖိသၣ်အိၣ် 130 တဒၣ်, အိၣ် 130 ဒီး မ့ၢ်ပာ်ဒီးအဝဲန့ၣ်ခဲလၢာ် 131 ဂၤ, တၢ်တဝီန့ၣ် ကအီၣ်ဘၣ်အီဘၣ်အဂီၢ် တၢ်မနုၤမးတအိၣ်ဘၣ်, တၢ်အီၣ်တၢ်အီတအိၣ်ဘၣ်. ဒီးဖိသၣ် 130 န့ၣ် အဝဲသ့ၣ်ကွၢ်ထီၣ်တၢ်လၢသရၣ်မူဒ့ၣ်အအိၣ်လီၤ. ဘၣ်ဆၣ်သရၣ်မူဒ့ၣ်န့ၣ် ကဲတၢ်အီၣ်တၢ်အီဆၢကတီၢ်ဘၣ်လံ, ဟံးန့ၢ်လီၤလီခီတဂၤတဘ့ၣ်တဂၤတဘ့ၣ်ဒီး ဟံးန့ၢ်ဃာ်လီခီလီၤ. ဘၣ်ဆၣ်လီခီအပူၤဒုးတၢ်မနုၤမးတအိၣ်ဘၣ်, နကတၢၢ်နကိၣ်တအိၣ်ဘၣ်. ဘၣ်ဆၣ်အဝဲသ့ၣ်တဲတၢ် ကဲပကစံးထီၣ်ပတြၢၤကစၢ်ယွၤလၢတၢ်အီၣ်တၢ်အီအအိၣ် ဒီးဖိသၣ်ဒီးတနၢ်ပၢၢ်, ဘၣ်မနုၤနကွၢ်ထီၣ်ဒီး နလီခီပူၤတၢ်မနုၤမးတအိၣ်, ဘၣ်ဆၣ်တၢ်တအိၣ်, သရၣ်တဲဒ်န့ၣ်ဒီး အဝဲသ့ၣ်ဘၣ်ဆၣ်လၢသးတဖျၢၣ်ဃီ စံးထီၣ်ပတြၢၤကစၢ်ယွၤ, ကစၢ်ယွၤဧၢ, နကဒုးအီၣ်ပှၤလီၤ. နဒုးအီၣ်ပှၤအဃိသတး ပစံးဘျုးနၤလီၤ. နဒုးအီပှၤအဃိသတးဒီး ပစံးဘျုးနၤလီၤ. အဝဲသ့ၣ်မၤတၢ်လၢတၢ်နာ်လီၤ. ဘါထုကဖၣ်တၢ်လၢတၢ်နာ်လီၤ. Walk by faith လီၤ, not by sight တဲဒၣ်, တမ့ၢ်လၢပထံၣ်ဘၣ်အဃိဘၣ်, တမ့ၢ်လၢတၢ်ကပိာ်ကပၤတၢ်အိၣ်အသးအဃိဘၣ်, မ့ၢ်ဒၣ်လၢတၢ်နာ်ဒီး အဝဲသ့ၣ်ဘါထုကဖၣ်တၢ်, ဘၣ်ဆၣ်ဘါထုကဖၣ်တၢ်ဝံၤဒီး တၢ်မနုၤမးတဟဲတုၤဘၣ်, တၢ်မနုၤမးနအီၣ်တအိၣ်ဘၣ်. ဖီဒၣ်လီခီဒ်န့ၣ်လီၤ. ဘၣ်ဆၣ် လၢ 2 နၣ်ရံၣ်အတီၢ်ပူၤန့ၣ် အဝဲသ့ၣ်နၢ်ဟူဝဲတၢ်ဒိတကျိာ်တရံး ဒီးသရၣ်န့ၣ်လဲၤအိးထီၣ်ဝဲ, တုၤလၢသရၣ်မုၣ်န့ၣ်လဲၤအိးထီၣ်ထံၣ်ဝဲပှၤတဂၤန့ၣ် ပှၤကးစံမဲလဲၤကိာ်လီၤ. ပှၤတဂၤတၢ်ဟဲဝံထီၣ်ဒီးကိၣ်ဒီး ဒီးတၢ်တဲဒၣ်ဒ် သရၣ်ဧၢ, စးထီၣ်လၢမနၤက့ၤယမံတန့ၢ်, ယအဲၣ်ဒိးဟဲဟ့ၣ်သုကိၣ်လီၤ. အဃိသတးတဂီၤညါအံၤဘၣ်ဆၣ် ယကျဲးစၢးဒ်သိးယတဟဲဟ့ၣ်, ဘၣ်ဆၣ် ယမ့ၢ်တဟဲဟ့ၣ်န့ၣ် ယအိၣ်တကဲ, အဃိသတးယဘၣ်ဟဲဟ့ၣ်လီၤ. ဒီးအဝဲဟဲဟ့ၣ်ဝဲဒၣ် တုၤအဝဲမၤန့ၢ်ကိၣ်ဝဲ ထၢနုာ်ဝဲလၢ ဖိသၣ်ရၢအလီခီပူၤတဂၤတဂၤတဂၤလီၤ, ခဲလၢာ်န့ၣ်န့ၢ်ဝဲဒၣ် 131 ဖျၢၣ်, မ့ၢ်တၢ်လီၤလးဒီး အဝဲကဲထီၣ်တၢ်အုၣ်သးလၢသရၣ်မုၣ်ဒံးအဂီၢ်လၢ အဝဲန့ၣ်တလၢပှဲၤဒံးဘၣ်, အိၣ်ဂၤဒီးတတီၤဒီး နၢ်ဟူဂၤဒီးပှၤဒိတကျိာ်ဂၤဒီး တြဲၤ, ဒီးအဝဲလဲၤအိးထီၣ်ဝဲဘၣ် ထံၣ်ဝဲလၢပှၤတဂၤန့ၣ် အတၢ်ဟဲဘၣ်အၢဘၣ်သီ, အတၢ်ဟဲထီၣ်အိၣ်ဒီးတဲဝဲဒ် သရၣ်ဧၢ, ဝံသးစူၤမၤစၢၤယၤ, ဘၣ်မၤစၢၤနၤဒ်လဲၣ်, သုကွဲး, ယၤန့ၣ်မ့ၢ်ပှၤလၢအဆါနွါနုာ်ထံလီၤ, ကျီၢ်နုာ်ထံလီၤ, ယကလဲၤဆူဝ့ၢ်လိဒိၣ်, ဘၣ်ဆၣ်လၢကျဲ လၢနကၠိအမဲာ်ညါန့ၣ် ယကသ့ၣ်လ့ၣ်ကၤ အဝၤရိကၤ, လၢကၤအဃိသတးဒီး ယနွါနုာ်ထံဒီး ယလဲၤဆှၢတသ့လၢၤဘၣ်, ကဟးဂီၤလီၤ. လၢတၢ်အဃိသတး ဝံသးစူၤဒီးတူၢ်လိာ်ဘၣ်, ယနွါနုာ်ထံ မ့ၢ်ကကဲဘျုးကဲဖှိၣ်တမံၤမံၤဧါ, မ့ၢ်ဒၣ်ယတၢ်မၤဘူၣ်လီၤ. နီၢ်နီၢ်တခီတမ့ၢ်လၢအဲၣ်ဒိးဟ့ၣ်တၢ်ဘၣ်, မ့ၢ်လၢအတၢ်ဝၤရိကၤဒီး ကဘၣ်လူလီၤကွံာ်ဝဲ တလီၤဆီလၢၤဘၣ်ဒီး ဟဲမၤဘူၣ်ဝဲဒီး အဝဲမၤန့ၢ်ဝဲ, ဒီးတၢ်တနံၤန့ၣ် အဝဲသ့ၣ်အီၣ်ဘၣ်အီဘၣ်ဝဲ, အီၣ်ဘၣ်အီဘၣ်ဝဲဒီး အဝဲသ့ၣ်ကဲထီၣ်တၢ်အုၣ်သး ကွဲးတ့ၢ်ဝဲဒၣ်လၢ အဝဲအ diary ပူၤဒီး ပဖးဘၣ်က့ၤဒီး မ့ၢ်မး တၢ်တခါလၢအကဲထီၣ်ဝဲတၢ်ဂံၢ်တၢ်ဘါလၢပဝဲပဂီၢ်စ့ၢ်ကီးလီၤ. ယ့ၣ်ၡူးဆှၢပှၤကျဲဒီဘိညါလီၤ. ယ့ၣ်ၡူးဆှၢယၤကျဲဒီဘိညါလီၤ. ဒီးမ့မ့ၢ်လၢအကတၢၢ်န့ၣ် Fanny Crosby ကွဲးတ့ၢ်ဝဲဒၣ် ကသးဝံၣ်လီၤစိၤလီၤထီန့ၣ် ယ့ၣ်ၡူးဆှၢယၤကျဲဒီဘိညါလီၤ. ပကအိၣ်ဒီးတၢ်စံးထီၣ်ပတြၢၤကစၢ်ယွၤလီၤ. တနံၤညါအံၤ ပတၢ်ကစီၣ်န့ၣ်မ့ၢ်ဒၣ်ထဲသၢဘီလီၤ. အခီၣ်ထံးတဘီန့ၣ် ဘၣ်အမုာ်ဂ့ၤ ဘၣ်အဖှီၣ်ဂ့ၤ ယ့ၣ်ၡူးဆှၢယၤကျဲဒီဘိညါလီၤ. မ့မ့ၢ်ခံဘီတဘီန့ၣ် လၢသ့ၣ်ဖးအိၣ်လၢယမဲာ်ညါ ထံထီၣ်ပၢၢ်တပူၤယထံၣ်လီၤ. အကတၢၢ်တဆၢဒ်မ့ၢ်ဝဲဒၣ် ကသးဝံၣ်လီၤစိၤလီၤထီန့ၣ် ယ့ၣ်ၡူးဆှၢယၤကျဲဒီဘိညါန့ၣ်လီၤ. ပကပာ်သူၣ်ပာ်သးလီၤ. လံာ်မးသဲအဆၢဒိၣ် အဆၢဖိ 6 န့ၣ် ကစၢ်ယ့ၣ်ၡူးခရံာ်အဝဲတၢ်ဟ့ၣ်ပှၤ ကျဲတဘိလၢပမ့ၢ်ဘါထုကဖၣ်တၢ်, ပမ့ၢ်ကွၢ်ထီၣ်တၢ်လၢပၢ်ကစၢ်ယွၤအအိၣ်န့ၣ် ပကဘၣ်မၤဒ်လဲၣ်. ပကဘၣ်မၤဒ်လဲၣ်. လံာ်စီဆှံပာ်ဖျါဝဲဒၣ် လဲၤနုာ်လၢနဒၢးပူၤ, ဒီးကးတံာ်နတြဲၤ, ဒီးဘါထုကဖၣ်တၢ်လၢနပၢ်အိၣ်လၢတၢ်ခူသူၣ်န့ၣ် ကဟ့ၣ်လီၤတၢ်လၢနၤလီၤ. အခီၣ်ထံးတဘီဒီး ဘၣ်လဲၤနုာ်ဆူဒၢးပူၤလီၤ. ဘၣ်လဲၤနုာ်ဆူဒၢးပူၤလီၤ. တဘျီဘျီဒီး ဝဲပမ့ၢ်ဘါထုကဖၣ်တၢ်ဒီး ပတလဲၤနုာ်ဘၣ်လၢဒၢးပူၤအိၣ်စ့ၢ်ကီးလီၤ. ဘၣ်ဆၣ် လံာ်စီဆှံဒုးပာ်ဖျါဒ်ပဘၣ်လဲၤနုာ်ဆူဒၢးပူၤ ဒီးခံဘီတဘီဒီးဘၣ်ကးတံာ်ဃာ်တြဲၤ အခီပညီန့ၣ်ဒီး ပတအိၣ်ဒီးတၢ်ဘၣ်ထွဲလိာ်သးဒီးဟီၣ်ခိၣ်လၢၤဘၣ်. ပတအိၣ်ဒီးတၢ်ဘၣ်ထွဲလိာ်သးဒီးပှၤအဂၤဘၣ်. ပကအိၣ်ဒီးတၢ်ဘၣ်ထွဲထဲကစၢ်ယွၤတဂၤ, ပကစၢ်ယ့ၣ်ၡူးခရံာ်တဂၤလီၤ. ဒီးမ့မ့ၢ်သၢဘီတဘီဒီး ဘါထုကဖၣ်တၢ်လၢနပၢ်အိၣ်လၢတၢ်ခူသူၣ်, ဘါထုကဖၣ်တၢ်လၢနပၢ်အိၣ်လၢတၢ်ခူသူၣ်, တၢ်လၢပပၢ်တဂၤအံၤန့ၣ် အိၣ်လၢတၢ်ခူသူၣ်လီၤ. နတထံၣ်အီၤညီညီဘၣ်. လၢတၢ်န့ၣ်အဃိသတးဒီး ပမ့ၢ်အဲၣ်ဒိးထံၣ်ဒီး ပကဘၣ်ဟ့ၣ်အီၤ private time လီၤ, priority လီၤ. ပမ့ၢ်လဲၤနုာ်လၢဒၢးပူၤ ပမ့ၢ်ကးတံာ်တြဲၤဒီး ပမ့ၢ်ဘၣ်ထွဲဒီးအီၤတဂၤမးဒီး ပကထံၣ်ဘၣ်အီၤလီၤ. မ့ၢ်လၢအဝဲအိၣ်လၢတၢ်ခူသူၣ်တကးဒံးဘၣ် အဝဲဟ့ၣ်ပှၤတၢ်လၢတၢ်ခူသူၣ်အဃိလီၤ. ဒီးကဟ့ၣ်လီၤတၢ်လၢနၤလီၤ. တဂီၤညါအံၤ ပထံၣ်ဘၣ်လၢ Fanny Crosby အဝဲလဲၤနုာ်ဆူဒၢးပူၤ ဒီးကးတံာ်ဝဲတြဲၤ ဒီးအဝဲဘါထုကဖၣ်ဒီးကစၢ်ယွၤဒုးအီၤလီၤ. ဒ်န့ၣ်အသိးလီၤ. Moody, သရၣ် Moody အဝဲလဲၤနုာ်ဆူဒၢးပူၤ ကးတံာ်အတြဲၤ ဒီးအဝဲဘါထုကဖၣ်ဒီးကစၢ်ယွၤဟ့ၣ်အီၤလီၤ. ယွၤအဲၣ်ပှၤလီၤ. တဂီၤညါအံၤ ပကပာ်သူၣ်ပာ်သးလၢတၢ်ကစီၣ်တခါအံၤလီၤ. မ့ၢ်ဘၣ်အမုာ်ဂ့ၤ ဘၣ်အဖှီၣ်ဂ့ၤ ယ့ၣ်ၡူးဆှၢပှၤကျဲဒီဘိညါလီၤ. မ်ယွၤကဆိၣ်ဂ့ၤ ပဝဲလါမးရှး 10 သီ ပတၢ်လဲၤတနံၤညါအံၤ ကိးဒံကိးဂၤဒဲး ဒီးပှၤလၢအဒိကနၣ်တၢ်ဖိကိးဂၤဒဲး ကိးဂၤဒဲး မ့ၢ်ယွၤကဆိၣ်ဂ့ၤသုထူထူတီတီ ဒီးသုကလဲၤနုာ်ဆူဒၢးပူၤ သုကကးတံာ်သုတြဲၤ ဒီးသုဘါထုကဖၣ်တၢ်ဒီးကစၢ်ယွၤကဟ့ၣ်သုတၢ်စံးဆၢဒိၣ်ဒိၣ်မုၢ်မုၢ်န့ၣ် မ့ၢ်ပတၢ်ဆၢဂ့ၤဆၢဝါဟ့ၣ်ခီဟ့ၣ်နီၤတဆံးတက့ၢ်လီၤ. တၢ်ဘျုးဒိၣ်မးလီၤ.